ကဲ ကဲ နံၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး, တနံၤညါယအိၣ်ဒီးတၢ်ကစီၣ်တခါနီၤ တမူတကိးသ့ၣ်နီၤ. တၢ်ကစီၣ်တခါအံၤ ဟံးန့ၢ်ဝဲဒၣ်လၢ Thai PBS North အတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲမုၢ်ကၢလီၤ. အဝဲဒၣ်တဲဝဲဒၣ်လၢ ตำรวจ สภ.ท่าสองยาง จังหวัดตาก ပၣ်ဃုာ်ဝဲဒၣ်ဒီး တီဆီဒီ ဝဲဒၣ်ဒီးသုးဖါသူ ทหารพราน န့ၣ် နုာ်လီၤဖီၣ်ဝဲဒၣ်ပှၤအိၣ်ဝဲဒၣ်တဂၤ အမံၤလၢစီၤကလၤ တမူတကိးသ့ၣ်. စီၤကလၤတဂၤအံၤန့ၣ် အဝဲမ့ၢ်ပှၤထိဖိလၢအမံၤဒိၣ် လၢ ပကတဲဒ်လဲၣ် အအိၣ်ဒၣ်လၢ ค่ายผู้พันม่วง အမ့ၢ်လဲၤထီၣ်ထိန့ၣ် ကသူဝဲဒၣ်အမံၤလၢ ယိၤဒၢမ် ဒီးဆိကမိၣ် နမ့ၢ်ကိးထီၣ်ယိၤဒၢမ် ယိၤဒုးကသ့ၣ်ညါဝဲဒၣ်ဒီဒူၣ်ဒီထၢညါ. ပှၤဝဲန့ၣ် အမံၤအိၣ်တဖျၢၣ်က့ၤ ဘၣ်ဃးဒီးလၢတၢ်ထိန့ၣ် ဘၣ်ထိသ့ကနၤလီၤ. ဘၣ်ဆၣ်သနာ်က့ဟီန့ၣ်ဒီး တၢ်တနံၤညါအံၤန့ၣ် ပၢၤကီၢ်လဲၤနုာ်လီၤဖီၣ်အီၤလံ ဘၣ်ဃးလၢမတၤဒုးအဃိလဲၣ် ဘၣ်ဃးဝဲဒၣ်လၢပှၤဝဲန့ၣ်န့ၣ် မၤသံပှၤကညီ တၢ်ကစီၣ်န့ၣ်တဲဝဲဒၣ်လိၤလိၤလီၤ ฆ่าปัดคอ ပှၤကီၢ်ပယီၤဖိတဂၤ မၤသံပှၤကီၢ်ပယီၤဖိတဂၤ ဝံၤဘျီန့ၣ်ဒီး အီၣ်ဟုၣ်ဝဲဒၣ်ပှၤတဂၤန့ၣ်အကျိၣ်အစ့ ဝံၤလီၤန့ၣ် တၢ်ကစီၣ်န့ၣ်တဲကဒီးဝဲဒၣ်လၢ တုၤလၢပၢၤကီၢ်ဖီၣ်အီၤန့ၢ်ဝံၤလီၤန့ၣ် ပၢၤကီၢ်န့ၣ် လဲၤဆှၢအီၤလၢတၢ်လီၢ်သီ လၢအဝဲဒၣ်တၢ်ဘိမတၤလဲၣ် တၢ်ဘိမဲၢ်တၢ် อำเภอท่าสองยาง န့ၣ် လဲၤဆှၢဝဲဒၣ်ဖဲန့ၣ် ဒ်သိးလၢကမၢဝဲဒၣ်စီၤကလၤန့ၣ် မၤပျးပၢၤကီၢ်မးနီၤ. နမၤသံပှၤကီၢ်ပယီၤဖိတဂၤန့ၣ် မ့ၢ်နမၤဒ်လဲၣ်မ့ၢ်လဲၣ် နကူးကိးဘိဒ်လဲၣ် နဆဲးအီၤဒ်လဲၣ် အတၢ်ဂ့ၢ်တၢ်ကျိၤအတၢ်ကစီၣ်တခါအံၤန့ၣ် ဘၣ်ဃးလၢအမၤသံပှၤကညီန့ၣ် တမူတကိးသ့ၣ်နီၢ်ကီၢ်န့ၣ် ကဲထီၣ်သးလၢ အဝဲဒၣ်လါမး 13 သီလံ လၢမံနါလံ. တၢ်ကစီၣ်န့ၣ်တဲဝဲဒၣ်လၢ စီၤကလၤဒီးအတကိးသ့ၣ်တဖၣ်န့ၣ်ဒီး လွဲန့ၢ်ဝဲဒၣ်ပှၤကီၢ်ပယီၤဖိတဂၤန့ၣ် မၢဝဲဒၣ်တၢ်လဲၤလၢဒဲတဖျၢၣ်အပူၤ တုၤလၢတၢ်တဂၤန့ၣ် လဲၤလၢဒဲဝံၤလီၤန့ၣ်ဒီး အသုးသ့ၣ်တဖၣ်န့ၣ်ဒီး စးထီၣ်ဝဲဒၣ်အတၢ်ဖံးတၢ်မၤတၢ်ရဲၣ်တၢ်ကျဲၤ ဆဲးဝဲဒၣ်ပှၤကီၢ်ပယီၤတဂၤန့ၣ် ဆဲးဝဲဒၣ်ဝံၤကူးဝဲဒၣ်ကိာ်ဘိ ပှၤလီၤပျံၤလီၤဖုးဒိၣ်မး တမူတကိးသ့ၣ်. ကနဲဆဲးမးန့ၣ် ဆဲးမးတဘူၣ်ဘၣ်နီၤ ယဲဒၣ်န့ၣ် ယဆဲးပၠးကူးပၠးကိာ်ဘိပၠး တုၤလၢဆဲးဝဲဒၣ်ဝံၤ မၤသံဝဲဒၣ်ဝံၤလီၤန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်ဆှံလီၤဝဲဒၣ်လၢတဲာ်ပူၤ တုၤလၢဆှံလီၤဝဲဒၣ်လၢတဲာ်ပူၤလီၤန့ၣ်ဒီး လဲၤတၢၤကွံာ်ဝဲဒၣ်လၢပှၢ်ဖးဒိၣ်ပူၤ တၢ်ဒ့စၢၤန့ၣ် ယံာ်ဝဲဒၣ် 7 ကံလိညါ တမူတကိးသ့ၣ် ဒီးလၢအမၤသံတၢ်အလီၢ်န့ၣ် ဒီးတကးဒံးဘၣ် တၢ်ကစီၣ်န့ၣ်တဲကဒီးဝဲဒၣ်လၢ အမၤသံပှၤကညီဝံၤလီၤန့ၣ် အလဲၤတၢၤကွံာ်ပှၤကညီကၠိဝံၤလီၤန့ၣ်ဒီး အဝဲဟံးက့ၤဝဲဒၣ်ပှၤတဂၤန့ၣ် အကျိၣ်အစ့အမီၤတပူၤ ခဲလၢာ်ကစ့လီၤ. ဝံၤလီၤန့ၣ် ဟးထီၣ်ကွံာ်တထံၣ်ဃီဃီလီၤ. မ့မ့ၢ်လၢပှၤသံတဂၤန့ၣ်န့ၣ်ဒီး ပူၤကွံာ် 3 သီမး ပှၤဟဲထံၣ်က့ၤအကၠိ စီၤကလၤဒီးပှၤဂၤန့ၣ်ဒီး တုၤလၢအမၤသံပှၤတဂၤန့ၣ်ဝံၤ တုၤလၢမၤသံဝဲဒၣ်ဝံၤလီၤန့ၣ်ဒီး က့ၤစံၣ်ဃီၤဝဲဒၣ်လၢထံဝၣ်ဃီတကပၤ လၢကညီသုးအိၣ်တၢ်အလီၢ်, မ့ၢ်ကညီသုးဖဲလဲၣ်ဖဲလဲၣ်ဒီး ယတသ့ၣ်ညါဘၣ် တမူတကိးသ့ၣ်နီၤ. တၢ်ကစီၣ်တပာ်ဖျါထီၣ်ဝဲဒၣ်ဘၣ် တုၤလၢအက့ၤစံၣ်ဃီၤလၢန့ၣ်တပၤလီၤဒီး ယိၤအသုး ယိၤအပှၤဘၣ်မူဘၣ်ဒါသ့ၣ်တဖၣ်ဒီး ဃ့ဝဲဒၣ်တၢ်မၤစၢၤဆူကညီသုးအအိၣ်နီၤ မၢဟးဃုစၢၤ စီၤကလၤ ဒီးတၢ်ကစီၣ်န့ၣ်တဲဝဲဒၣ် จนสามารถควบคุมตัวได้ မး လၢခံလီၤန့ၣ်ဒီး စီၤကလၤန့ၣ် ဘၣ်တၢ်ဖီၣ်အီၤချုးလၢကညီအသုး ဝံၤလီၤန့ၣ်ဒီး ဘၣ်တၢ်ဆှၢန့ၢ်က့ၤယိၤအပှၤဘၣ်မူဘၣ်ဒါ တမူတကိးသ့ၣ် တၢ်လၢစီၤကလၤတဂၤအံၤ အသးမ့ၢ်တဒူဘၣ်ဒံးဘၣ်ဒီး အဆဲးသံပှၤကညီတဘူၣ်ဘၣ်, အသးမ့ၢ်တဒူဘၣ်ဒီး အကူးပှၤကိာ်ဘိတဘူၣ်ဘၣ်. ကၢ်ပှၤသ့ၣ်တဖၣ် နမၢကူးဆီကိာ်ဘိမးန့ၣ် ဘ့ၣ်တဃဲးဒံး. အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢတနံၤညါအံၤ တၢ်ဘျုးတမူတကိးသ့ၣ်.